ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် နံၤညါန့ၣ် ကဖးဖျါန့ၢ်သုတၢ်ကစီၣ်ခံယုၢ်မးနီၤ. တၢ်ကစီၣ်န့ၣ်မ့ၢ်ဝဲဒၣ် ပယီၤသုးကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢလ့ၢ်က့ၢ်ကီး ဟီၣ်ကဝီၤဒူသဝီပူၤ တစဲးနံၣ်ခွံဘျီန့ၣ်လီၤ. လၢအဂၤတခါဒုန့ၣ် မ့ၢ်ဝဲဒၣ်နီၤ လၢဝဲဒၣ်အ့စဲးကီၢ်သ့ၣ်တဖၣ် ကထံၣ်လိာ်အိၣ်သကိးဒီးကတၢၢ်ပီၢ် တဲသကိးဘၣ်ဃးလၢကီၢ်ပယီၤအတၢ်ဂ့ၢ်ကီသ့ၣ်တဖၣ်အံၤန့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ပယီၤသုးကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢလ့ၢ်က့ၢ်ကီး ဟီၣ်ကဝီၤဒူသဝီပူၤ တစဲးနံၣ်ခွံဘျီန့ၣ်လီၤ. တၢ်ကစီၣ်တခါအံၤန့ၣ် တၢ်ကွဲးလၢ KIC တၢ်ကစီၣ်သန့န့ၣ်လီၤ. ဒီးတၢ်ကစီၣ်အဂ့ၢ်မိၢ်ပှၢ်လၢ KIC ကွဲးန့ၣ်မ့ၢ်ဝဲဒၣ် လၢကညီကီၢ်စဲၣ် ဒူပျၢၤယၤကီၢ်ရ့ၣ် ကီးတရံးကီၢ်ဆၣ် မၠၣ်ဝတံၤဝ့ၢ်ဃၢၤ ဖဲမဟါလါအ့ဖြ့ၣ် 25 သီ မုၢ်နၤခီဆၢကတီၢ်န့ၣ် သုးကီၣ်ကးအကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢလ့ၢ်က့ၢ်ကီးဟီၣ်ကဝီၤဒူသဝီတဖၣ်အပူၤ ကအိၣ်လၢခွံဘျီဃၣ်ဃၣ်ညါအဂ့ၢ်န့ၣ် လၢကဝီၤပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဖဲမဟါမုၢ်နၤခီ 11 နၣ်ရံၣ်အဆၢကတီၢ်န့ၣ် ပယီၤသုးကဘီယူၤတဘ့ၣ်ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢလ့ၢ်က့ၢ်ကီး ထံမဲာ်ခံသဝီ တလးအ့သ့းသဝီ တၢ်လီၢ်သ့ၣ်တဖၣ်အံၤ ကအိၣ်လၢခွံဘျီဃၣ်ဃၣ်ညါအဂ့ၢ်န့ၣ် ကီးတရံးကီၢ်ဆၣ်ခိၣ် စီၤဖၣ်ထယါစံးဝဲဒၣ်န့ၣ်လီၤ. အဝဲစံးဝဲလၢဖဲမနၤ 11 နၣ်ရံၣ်န့ၣ် ကဘီယူၤဟဲတ့ၢ်လီၤဝဲဒၣ် ကဘီယူၤဟဲကွံာ်လီၤဝဲမ့ၣ်ပိၢ်မ့ၢ်နီၤ တၢ်လီၢ်ခီဒု တလးအ့သ့းဖၠးန့ၣ် ကွံာ်လီၤဝဲစ့ၢ်ကီး မ့ၢ်ဝံၤ လၢထံမဲာ်ဝါခံ လ့ၢ်က့ၢ်ကီးတဖၣ်နာ်က့ ဟဲကွံာ်လီၤဝဲစ့ၢ်ကီး ကွံာ်ဝဲတၢ်ဆၢကတီၢ်ဒုကအိၣ်လၢ 11 နၣ်ရံၣ် တုၤလီၤလၢ 12 နၣ်ရံၣ်ဃၣ်ဃၣ်ညါမ့ၢ်နီၤ ခဲလၢာ်ခဲဆ့န့ၣ် ကွံာ်ဝဲခွံဘျီမ့ၢ်နီၤ ယတယာ်ကွၢ်န့ၣ် သဝီဒု ကွံာ်လီၤဝဲအစှၤကတၢၢ်ဃုဖျၢၣ် နွံဖျၢၣ်လီၤမ့ၢ်နီၤ အဂ့ၢ်န့ၣ် စံးဘၣ်ဝဲဒၣ် KIC တၢ်ကစီၣ်န့ၣ်လီၤ. လၢန့ၣ်အမဲာ်ညါကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်ဘျီ အဝဲအံၤ ခီဖျိလီၢ်ကဝီၤဒူသဝီကမျၢၢ်လၢ အိၣ်ဘူးဖဲန့ၣ်တဖၣ် ဃ့ၢ်ထီၣ်ဟးဆံၣ်အိၣ်လၢတၢ်လီၢ်အဂၤန့ၣ် ဖးယံာ်လံအဃိ တၢ်သံတၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်အဂ့ၢ် ကီးတရံးကီၢ်ဆၣ်ခိၣ်စံးအါထီၣ်ဝဲဒၣ်န့ၣ်လီၤ. ဒူသဝီတၢ်လီၢ်လၢ သုးကီၣ်ကးကဘီယူၤဟဲတ့ၢ်လီၤတၢ်အခိၣ်အဃၢၤအံၤ အိၣ်ဘူးဝဲဒီးပယီၤသုး စွ့ဒီးကိ ကျိဖးဒိၣ်လူၢ်ဒီး ဒ်န့ၣ်အသိးတၢ်လီၢ်အံၤ အခိၣ်အဃၢၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဟူးဂဲၤဝဲ အိၣ်ဘၣ်ဆၣ်စးသီတီၢ်ပူၤအံၤ တၢ်ဒုးတၢ်ယၤကဲထီၣ်ဝဲတအိၣ်ဝဲဘၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲဒၣ်အသိး ပသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ဖဲအပူၤကွံာ် လါအ့ဖြ့ၣ် 31 သီနံၤန့ၣ် KNLA တၢ်ပၢၢ်ဆၢသုးပာ်ဖှိၣ်ထီၣ်မၤန့ၢ်ဝဲဒၣ် လ့ၢ်က့ၢ်ကီးဝံၣ်သီဃၢၤ သုးကီၣ်ကးအသုးကလၢၤတဖျၢၣ်လၢအမ့ၢ် ယ့ကၤကိတၢ်လီၢ်အံၤဒံးဒီး ဖဲန့ၣ် ပယီၤသုးတကပၤ သံဘၣ်ဒိဘၣ်ထံးအိၣ်ဝဲအသိး တၢ်မၤန့ၢ်ဃုာ်ဝဲကျိချံမျိာ်သၣ်လၢ ဒုၣ်ဒါအိၣ်စ့ၢ်ကီးအိၣ်ဝဲတနီၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. အဝဲဒၣ်တၢ်ကစီၣ်လၢအသီတခါန့ၣ်မ့ၢ်ဝဲဒၣ် အၣ်စံယၤကီၢ်သၢဘ့ၣ်ကတၢၢ်ပီၢ်တဲသကိးတၢ်လၢ ကီၢ်ပယီၤတၢ်မုာ်တၢ်ခုၣ်အဂီၢ် ကၠီၣ်တဲၣ်ဃ့ထီၣ်ဝဲတၢ်မုာ်တၢ်ခုၣ်တၢ်ရဲၣ်တၢ်ကျဲၤန့ၣ်လီၤ. ကီၢ်ပယီၤတၢ်သဘံၣ်သဘုၣ်တဖၣ် တၢ်မၤလီၤကစၢ်အီၤကန့ၢ်အဂီၢ်ဒီး တၢ်ကဒုးအိၣ်ထီၣ်ကဒါက့ၤတၢ်မုာ်တၢ်ခုၣ်အဂီၢ် အၣ်စံယၤ ထံကီၢ်သၢဘ့ၣ်မ့တမ့ၢ် အါန့ၢ်ဒံးထံကီၢ်သၢဘ့ၣ် အၣ်စံယၤထံကီၢ်ကရၢတကပၤ ကထံၣ်လိာ်သးဒီး သုးကီၣ်ကးအဂီၢ်တၢ်ဃ့ထီၣ်န့ၣ် ကၠီၣ်တဲၣ်ပာ်ဖျါဝဲလီၤ. ဘၣ်ထွဲကီၢ်ပယီၤတၢ်မုာ်တၢ်ခုၣ်ဒီး အၣ်စံယၤ ထံကီၢ်သၢဘ့ၣ်မ့တမ့ၢ် အါန့ၢ်ဒံးထံကီၢ်သၢဘ့ၣ် အၣ်စံယၤထံကီၢ်ကရၢ ကထံၣ်လိာ်တၢၣ်ပီၣ်တဲသကိးတၢ်အဂီၢ် ကၠီၣ်တဲၣ်တၢၣ်ပီၣ်တဲသကိးတၢ်ဒီး အၣ်စံယၤပှၤပၢၤလီၢ်ဆ့ၣ်နီၤ လၢအိၣ်ထံကီၢ်အဂ့ၢ် ကၠီၣ်တဲၣ်ထံဂုၤကီၢ်ဂၤ ပှၤတဲတၢ်ပၢ Nicodem Balankura တဲဝဲလီၤ. အၣ်စံယၤထံကီၢ်သၢဘ့ၣ်ကရၢ အ့စၣ်ထြိယကၤအပူၤ လၢကတီၢ်အံၤ အၣ်စံယၤပှၤပၢၤလီၢ်ဆ့ၣ်နီၤ ထံကီၢ်ထံဂုၤကီၢ်ဂၤကိတိာ် လၢခံတနံၣ်ထံကီၢ်လၢ ကကဲထီၣ်ပှၤပၢၤလီၢ်ဆ့ၣ်နီၤ အထံဂၤကီၢ်ဂၤကိတိာ်တဖၣ် ဒီးမ့ၢ်ကရၢလၢ အ့ဒိနီၡါ အလၣ်ဒီး မလ့ၡါ ပၣ်ဃုာ်ဝံၤ အၣ်စံယၤထံကီၢ်သၢဘ့ၣ်ဆူအဖီခိၣ်တခီ ထံကီၢ်သၢဘ့ၣ်ဝဲန့ၣ် ပၣ်ဃုာ်အၣ်စံယၤထံကီၢ်ကရၢလၢသးစူၣ်လၢကဆီၣ်ထွဲမၤစၢၤ ကီၢ်ပယီၤတၢ်မုာ်တၢ်ခုၣ်ပၣ်ဃုာ်ဝဲဒၣ်န့ၣ်လီၤ. တၢ်ထံၣ်လိာ်တဲသကိးတၢ်လၢကၠီၣ်တဲၣ်ဃ့ထီၣ်အံၤ တၢ်ကမၤဝဲဖဲကီၢ်ကၠီၣ်တဲၣ်ပူၤဝံၤ ပယီၤသုးကီၣ်ကး ဒီးတၢ်ပၢၢ်ဆၢဂံၢ်ဘါကရၢတဖၣ်အဘၢၣ်စၢၤ ကနုာ်လီၤကျဲၤဃူကျဲၤဖိးန့ၢ်ဝဲ လၢတၢ်ဘၢၣ်စၢၤအဂီၢ် ကၠီၣ်တဲၣ်အိၣ်ကတီၤအသးလံအဂ့ၢ် ပှၤတဲတၢ်ပၢတဲဘၣ်ကဒီးဝဲဒၣ်န့ၣ်လီၤ. ကီၢ်ပယီၤပူၤ လၢကတီၢ်အံၤတၢ်ဒုးတဖၣ်အဃိ ကရၢလၢဘၣ်ဒိဘၣ်ထံးခဲလၢာ် ကဟ့ၣ်ဝဲဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်အဂ့ၢ်တဲဝဲလီၤ. ကၠီၣ်တဲၣ်ပယီၤကီၢ်ဆၢဂ့ၢ်ဝီ ကမံးတံာ်ပှၤပၢၤလီၢ်ဆ့ၣ်နီၤ ကၠီၣ်တဲၣ်ထံဂုၤကီၢ်ဂၤ Parpri Badiha Nukara စ့ၢ်ကီး တၢ်မၤတၢ်ထံၣ်လိာ်တၢၣ်ပီၣ်တဲသကိးတၢ်ကန့ၢ်အဂီၢ် ဃုာ်ဒီးကၠီၣ်တဲၣ် ဒီကလုာ်တၢ်ဘံၣ်တၢ်ဘၢကီၣ်ကး ကဒုးအိၣ်ထီၣ်ကမံးတံာ်အဂီၢ် ရဲၣ်ကျဲၤဝဲန့ၣ်လီၤ. ကၠီၣ်တဲၣ်ထံဂုၤကီၢ်ဂၤကိတိာ်န့ၣ် ဖဲလါအ့ဖြ့ၣ် 23 သီနံၤ ဟဲကွၢ်သမံသမိးတၢ်ဖဲ ကၠီၣ်တဲၣ်ပယီၤကီၢ်ဆၢန့ၣ်လီၤ. ပယီၤကီၢ်ဆၢဒ်န့ၣ်လီၤ. ဆယ့်ကိုး အကုန်တော့ မီးရှို့ဖျက်ဆီးခဲ့ပြီ။ ကဲ ထွက်လာပြီ ဒီမှာ ဖိုတီးကျည်တွေရယ်၊ ဖိုတီးကျည်တွေရယ်၊ ကျည်ပေါက်တွေရယ်၊ ဖိုတီးန့ၣ်အိၣ် သၢဖျၢၣ်လွံၢ်ဖျၢၣ်က့ၤ နာမည်ကျော် မြေခွေးကျင်း၊ စစ်ကောင်စီရဲ့ နာမည်ကျော် မြေခွေးကျင်း၊ ဘာတတ်နိုင်လဲဟမ်။ လၢပကတဲာ်ကတီၤပသး ပကလဲၤဖျါထီၣ် တၢ်တဘ့ၣ်စဲးပှဲၤ ကဘီယူၤ လဲၤမၤသီမလဲၣ်န့ၣ်လဲၣ်, ဟါ, မၤသီဝဲလၢ်, 120 လၢ 120 တန်ကံ တန်တမ 10.7 10.7 kg ဒါ 9.5 တန်းထောက်မှာ မဟုတ်ဘူးလေ ထောက်မှာလေ ကျိုးလေ ဗုံးသီးတွေပါရင် ကျော်စာပြန်ဖြစ်ရင် ပျောက်သွားတယ်ပါဆို ကြည့်ရမှာလေ တစ်ခေါက် နှစ်ခေါက် သုံးခေါက် လေးခေါက် ခဲအံၤလံ မ့ၢ်မၤသီမလဲၣ် ဘယ်သွား ဘယ်သွားမှန်းတော့ ရောက်မှ ရောက်မှသိမယ်နော် ရောက်မှသိမယ် ရောက်မှသိမယ် ရောက်မှသိပါမယ် အဲ့ဒါ စစ်ခွေးတွေသွားပြီးဆုံးမမလို့ မင်းအောင်လှိုင်တပည့်တွေကိုသွားဆုံးမမလို့ သွားဆုံးမမလို့ ဟို